နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Manager Online အတၢ်ကစီၣ်တခါ, တၢ်ကစီၣ်တခါဃီအံၤလီၤ လၢယိၤအတၢ်ကစီၣ်သန့ Thai Post သနာ်က့ အဝဲ post လီၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤစ့ၢ်ကီးန့ၣ်လီၤ. ကွဲးလီၤဝဲဒၣ်ခိၣ်တီတဲဝဲဒၣ်လၢ กองทัพอากาศเมียนมาทิ้งระเบิดสามลูก ถล่มฐานกะเหรี่ยงกอทูเล ตรงข้ามชายแดนท่าแซะ จังหวัดชุมพร တဲဝဲဒၣ်လၢပယီၤအကဘီယူၤဒုးသုးလီၤ ယဆိကမိၣ်သး လဲၤတၢၤလီၤဝဲဒၣ်မ့ၣ်ပိၢ်သၢဖျၢၣ် လၢကီၢ်သူလ့ၤအသုးမုၢ်ဒိၣ်တၢ်လီၢ် တခီတဝၢ်လိၤအသးဒီး ထၣ်စဲးဆူဖီ, ထၣ်စဲးဆူဖီန့ၣ် အအိၣ်လၢ ဘူးလၢပီၣ်လဲၣ်လၢန့ၣ်တကပၤက တၢ်တပၤန့ၣ် ဘၣ်ယၤ ပှၤကူပှၤကညီအိၣ်ယၤအံၤတဲတဘၣ်ဘၣ်နၤ ဘၣ်ဆၣ်နာ်က့ဒုးကအိၣ်ဘၣ်ယၤတနီၤနၤဃီ ယဆိကမိၣ်သး အဝဲန့ၣ် တၢ်ကစီၣ်ကွဲးလီၤဝဲဒၣ်ဖဲ 21 6 2026 ဖဲတၢ်ခံးလီၤ 7 နၣ်ရံၣ် 8 ပနံး ဖဲအပူၤကွံာ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် တၢ်လီၢ်တတီၤအံၤန့ၣ်ဒီး အိၣ်ဝဲဒၣ်တခီတဝၢ်လိၤအသးဒီး ယိၤသုးအတၢ်လီၢ် ကိးဝဲဒၣ်တီဆီဒီ နီၣ်ဂံၢ် 4113 အတၢ်လီၢ် တၢ်ကစီၣ်န့ၣ် ကွဲးဝဲဒၣ် ကဘၣ်ဝဲဒၣ်ဖဲတနံၤညါအံၤ ဂီၤခီအနၣ်ရံၣ် 11 ခီ ဖဲတခီတဝၢ်လိၤအသးဒီး ယိၤသုးတီဆီဒီ 4113 အတၢ်လီၢ် လၢယိၤသဝီန့ၣ် ကိးဝဲဒၣ် บ้านช่องหินหมู ตำบลรับร่อ อำเภอท่าแซะ จังหวัดชุมพร လၢန့ၣ်တပၤဒ်လဲၤတုၤနီၢ်ခီၣ်ဘၣ် တဲဝဲဒၣ်လၢဒိးန့ၢ်ဘၣ်ဝဲဒၣ်တၢ်ကစီၣ် แจ้งให้ผู้บังคับบัญชาทุกระดับทราบว่า လၢယိၤသုးတကပၤမး အဝဲ report ဒုးသ့ၣ်ညါဝဲဒၣ် အခိၣ်အနၢ်လၢတၢ်ဖီခိၣ်ကကအံၤ တဲဝဲဒၣ်လၢ กองทัพอากาศเมียนมา ได้ใช้เครื่องบินทิ้งระเบิดโจมตีฐานปฏิบัติการของกองกำลังกะเหรี่ยงกอทูเล KTLA အဝဲ လၢယိၤသုးတကပၤ အသုဝဲတၢ်ယဆိကမိၣ်သး အတၢ်ကစီၣ်ဒုးကအိၣ်လီၤ ဒိးန့ၢ်ဘၣ်ဝဲဒၣ်တၢ်ကစီၣ်န့ၣ် တဲဝဲပယီၤ အကဘီယူၤလဲၤတၢၤလီၤဝဲဒၣ် မ့ၣ်ပိၢ်လၢ KTLA အတၢ်လီၢ်တတီၤ အိၣ်တခီတဝၢ်လိၤအသးဒီး 4113 ယိၤတီဆီဒီအတၢ်လီၢ် လၢထၣ်စဲးဆူဖီတကပၤ ကဘူးထီၣ်လၢပီၣ်လဲၣ်လၢန့ၣ်တကပၤလံ. ဝံၤဘျီန့ၣ်ဒီး တဲဝဲဒၣ်လၢ โดยรายงานว่าเครื่องบินรบทหารเมียนมา ได้ทิ้งระเบิดจำนวนสามลูก เบื้องต้นยังไม่ทราบรายละเอียดความเสียหาย ယိၤအတၢ်ကစီၣ်န့ၣ် ဒုးပာ်ဖျါဝဲ တဲဝဲဒၣ်လၢလဲၤတၢၤလီၤဝဲဒၣ်မ့ၣ်ပိၢ်သၢဖျၢၣ် မ့မ့ၢ်လၢတၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤန့ၣ်ဒုးတသ့ၣ်ညါဘၣ် တဲဝဲဒၣ် လၢယိၤတကပၤဃီန့ၣ်ဒီး တဲဝဲ ขณะที่หน่วยงานความมั่นคงของไทย ยังคงติดตามสถานการณ์อย่างใกล้ชิด လၢယိၤတကပၤန့ၣ်ဒီး ခိးကွၢ်ဝဲဒၣ်တၢ်အိၣ်သးသ့ၣ်တဖၣ်ဘူးဘူးတံၢ်တံၢ်န့ၣ်လီၤ. ဝံၤဘျီန့ၣ် အဝဲကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ် တၢ်လီၢ်ဖဲ တၢ်တခွ့ၣ်တၢ်တကွီၢ်န့ၣ်မး ဖဲပယီၤလဲၤတၢၤလီၤမ့ၣ်ပိၢ်တခွ့ၣ်တကွီၢ်န့ၣ်ဒီး တဲဝဲဒၣ်လၢကညီသုးဟူးဂဲၤန့ၣ် အိၣ်ဝဲဒၣ်ခံဒူၣ် ကွဲးလီၤဝဲဒၣ်လၢယိၤကျိာ် တဲဝဲ มีกองกำลังกะเหรี่ยงเคลื่อนไหวหลักอยู่สองกลุ่ม ได้แก่ กองกำลังสหภาพแห่งชาติกะเหรี่ยง KNU หนึ่งกองพัน လၢအဝဲဒၣ် KNU အခီပညီလၢ KNLA တကပၤန့ၣ်သုန့ၣ် ကအိၣ်ဝဲဒၣ်သုးရ့ၣ်တရ့ၣ် ဝံၤဘျီန့ၣ်ဒီး และที่ตั้งลึกเข้าไปในเมียนมา ห่างจากชายแดน 50 ถึง 70 กิโล အဝဲဒၣ်လၢအဝဲ KNU တကပၤန့ၣ်ဒီး အိၣ်ယီၢ်လီၤဝဲဒၣ်လၢထံဆၢကီၢ်ဆၢန့ၣ် အကံလိ 50 တုၤလၢ 70 ဖဲန့ၣ်န့ၣ် အိၣ်ဝဲဒၣ်သုးရ့ၣ်တရ့ၣ် ဝံၤဘျီန့ၣ်ဒီး လၢ KTLA တကပၤတဖုစ့ၢ်ကီး အိၣ်ဝဲဒၣ်ဖဲန့ၣ်စ့ၢ်ကီး ဒီးအသုးဂံၢ်ဘါန့ၣ် တဲဝဲဒၣ်ကအိၣ်ဝဲဒၣ် အဂၤ 200 တုၤလၢ 500 ဂၤ အဝဲန့ၣ် တဲဝဲဒၣ်အသုးဝဲအတၢ်လီၢ်တၢ်ကျဲန့ၣ် โดยมีฐานปฏิบัติการตั้งอยู่ใกล้แนวชายแดนด้านอำเภอท่าแซะ တဲဝဲဒၣ်လၢ KTLA တကပၤဃီန့ၣ်ဒီး အသုးအတၢ်လီၢ်န့ၣ် ဘူးလိာ်သးဒီးယိၤကီၢ်တစဲးဖိ လၢတၢ်လီၢ်ကိးဝဲဒၣ် ထၣ်စဲးဆူဖီန့ၣ်လီၤ. တၢ်ကစီၣ်န့ၣ်ဒုးကွဲးဝဲဒၣ် အိၣ်ဒၣ်တၢ်တမီၢ်န့ၣ်လီၤ. အဂၤဖၣ်န့ၣ်ဒီး အဝဲလဲၤယၢၤထီၣ်က့ၤဝဲဒၣ်လၢ တၢ်ဂ့ၢ်တၢ်ကျိၤလၢအပူၤကွံာ်ဒိၣ်ခိၣ်ဒိၣ်ဆံးလီၤ. အဝဲန့ၣ်ဒီးအိၣ်ဒၣ် အဝဲယဆိကမိၣ်သးယိၤလၢအအိၣ်လၢထံဆၢကီၢ်ဆၢသ့ၣ်တဖၣ်ဒီး အသုဝဲခိးကွၢ်ဝဲဒၣ်တၢ်ဟူးတၢ်ဂဲၤလၢ တၢ်မ့ၢ်သီၣ်တၢ်မ့ၢ်သဲဒီး အဝဲပာ်ဖျါဝဲဒၣ်ကကန့ၣ်မး. အဃိသတးဒီးန့ၣ်ဒီး တဝီညါအံၤ အဝဲလဲၤပာ်ဖျါဝဲဒၣ်လၢ KTLA အတၢ်လီၢ်န့ၣ် ပယီၤလဲၤကၢၢ်လီၤဝဲဒၣ် ကျိချံသၢဖျၢၣ်န့ၣ်လီၤ. တဲဝဲဒၣ်ကကန့ၣ် ဒီးမၤတဘၣ်ဘၣ်တၢ်လၢပယီၤဒုးတၢ်အဟးတၢၤလီၤမ့ၣ်ပိၢ်တကုာ်လီၤ. တမ့ၢ်ထဲလၢ KTLA ဘၣ် KNU တၢ်လီၢ်ဘျးကျၢၤ ကယဲၢ်မ့ၢ်တၢ်လီၢ်လၢကနၣ်ကွၢ်ဝဲတၢ်နီၢ်မဲာ်နီၢ်နါန့ၣ် အဘျးကိးတီၤလီၤ. တနံၤညါလဲၤခး KTLA တမ့ၢ်လၢ KNU အတၢ်လီၢ်တခးဘၣ်တမ့ၢ်ဘၣ်, အတယၢၤထီၣ်ဘၣ်, ကွၢ်ဖဲဘၣ်သးခးဝဲဒၣ်န့ၣ်လီၤ ပှၤတအိၣ်န့ၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ဟူးတၢ်ဂဲၤတစဲးဖိ လၢ ထၣ်စဲးဆူဖီတပၤလၢန့ၣ်တပၤန့ၣ် ပှၤကညီကိးယဲယကိးတဘၣ်ဘၣ်နၤ, အဝဲယသ့ၣ်ညါဒ်သ့ၣ်ညါလၢပှၤကညီအိၣ်ဒၣ်ဃီ တၢ်မ့ၢ်တၢ်ဃီန့ၣ်ဒီး မ့ၢ်တၢ်လီၢ်မံၤတဒိၣ်ဘၣ်ဃီ အမ့ၢ်ယတသ့ၣ်ညါဘၣ်ဃီ ယတဲတဘၣ်ဘၣ်နီၤ. ယၤဒီး ပဒုးသ့ၣ်ညါလီၤပသး တၢ်ကစီၣ်န့ၣ်ကွဲးဝဲဒၣ်တမီၢ်န့ၣ်လီၤ. ထဲအံၤလီၤ တၢ်ဘျုး.